အဆိန့ၣ်ဒီး ပစံးဘျုးကစၢ်ယွၤလီၤ. ပကဖးဒိကနၣ်လံာ်စီဆှံခံတီၤလၢတကတီၢ်နၣ်အံၤ, ပကဟံးန့ၢ်သးအတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ဖျါဖဲတၢတတီၤန့ၣ် ဖျါဖဲလူၤကၣ်အဆၢဒိၣ် 2 အဆၢဖိ 20, လူၤကၣ်အဆၢဒိၣ် 2 အဆၢဖိ 20, ဒီးပှၤကွၢ်သိတဖၣ်န့ၣ် ကက့ၤဝဲ, ဒီးစံးထီၣ်ပတြၢၤဒီးသးဝံၣ်ထီၣ်ယွၤ, လၢတၢ်လၢနၢ်ဟူ, ဒီးထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. ဖးသကိးလၢခံတဘျီ, ဒီးပှၤကွၢ်သိတဖၣ်န့ၣ် ကက့ၤဝဲ, ဒီးစံးထီၣ်ပတြၢၤဒီးသးဝံၣ်ထီၣ်ယွၤ, လၢတၢ်လၢအနၢ်ဟူ, ဒီးထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. ဒီးခံတီၤတတီၤန့ၣ် ဖျါဖဲမးသဲအဆၢဒိၣ် 2 ဆၢဖိ 1 တုၤလၢ 2 န့ၣ်လီၤ. ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းတလ့ဃ့ၣ်အပူၤလၢကီၢ်ယူဒၤ, လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢကွံာ်တဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. အဃိဒီးတကတီၢ်နၣ်အံၤန့ၣ် ယစံးဘျုးကစၢ်ယွၤ လၢဟ့ၣ်ယၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်လီၤ. ဒီးကစၢ်ယွၤဟ့ၣ်ယၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. မ့တမ့ၢ်လၢတၢ်အိၣ်ဆူၣ်အိၣ်ချ့ဘၣ်ဒီး ပမၤတၢ်တမ့ၢ်ကညီဘၣ်. ဘၣ်ဆၣ်သနာ်က့န့ၣ်ဒီး ယစံးဘျုးယွၤ လၢဟ့ၣ်ယၤတၢ်ဆၢကတီၢ် ဒီးဟ့ၣ်ယၤတၢ်ဂံၢ်တၢ်ဘါ ဒီးတၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. ဒီးမုၢ်တဂီၤနၣ်အံၤန့ၣ် တကတီၢ်နၣ်အံၤန့ၣ် ပဝဲယွၤအပှၤမုၣ်ကိးဒ်နီၢ်ဂၤဒဲးအဂီၢ် ပကမၤလိသကိးတၢ်ဂ့ၢ် စှၤဘီလီၤ. ဒ်ပကဖးထီၣ်လံာ်စီဆှံခံတီၤအသိးန့ၣ်လီၤ. ဒီးပစံးဘျုးကစၢ်ယွၤစ့ၢ်ကီးလၢ တလါအံၤန့ၣ် မ့ၢ်ဝဲဒၣ်လါ December ဒီးမ့ၢ်ဝဲဒၣ်ကစၢ်ခရံာ်အတၢ်အိၣ်ဖျဲၣ်ထီၣ်အလါ, အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤလၢ ပဝဲကိးဒ်နီၢ်ဂၤဒဲးအဂီၢ်အဃိန့ၣ်လီၤ. အဃိသတးန့ၣ်ဒီး တလါအံၤဒ်န့ၣ်ဒီး ဒီတလါန့ၣ်ဒီး ပကနၢ်ဟူဘၣ်ဝဲဒၣ် ခရံာ်အိၣ်ဖျဲၣ်အဂ့ၢ်သ့ၣ်တဖၣ်, အတၢ်ကစီၣ်သ့ၣ်တဖၣ်စ့ၢ်ကီးအကလုာ်ကလုာ်လီၤ. အဃိန့ၣ်ဒီး တကတီၢ်န့ၣ်တၢ်ကစီၣ်စ့ၢ်ကီး ကမ့ၢ်ဒၣ်ခရံာ်အိၣ်ဖျဲၣ်အဂ့ၢ် လၢပနၢ်ဟူတ့ၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအတီဝဲအလိၤဝဲ ဒီးတယိလၢပဂီၢ်နီတဘျီအံၤန့ၣ် အဝဲအံၤန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိသတးန့ၣ်ဒီး ပှၤကွဲးထါစံးဝဲဒၣ် ဖဲလံာ်သးသယုၢ်တၢ် 3:22 န့ၣ် မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်ပှၤသတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. အဝဲအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ပှၤလၢအသ့စံးဘျုးကစၢ်ယွၤန့ၣ် ကထံၣ်န့ၢ်ယွၤအတၢ်ဆိၣ်ဂ့ၤကိးဂီၤဒဲးလီၤ. ကိးဘျီဒဲးလီၤန့ၣ်လီၤ. အဃိသတးန့ၣ်ဒီး ပဘၣ်စံးဘျုးကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. တၢ်ဂ့ၢ်လၢမုၢ်တကတီၢ်နၣ်အံၤန့ၣ် ယပာ်လီၤဝဲဒၣ် ဒ်မ့ၢ်ဝဲဒၣ် ဒ်သိးပကလဲၤတုၤဆူခရံာ်ဟဲအိၣ်ဖျဲၣ်ထီၣ်အလီၢ်, ဒီးဘူၣ်ထီၣ်ဘါထီၣ်အီၤအဂီၢ်, ပကပာ်လီၤပသးဒ်မတၤသ့ၣ်တဖၣ်လဲၣ်. ဒ်သိးပကလဲၤတုၤဆူခရံာ်ဟဲအိၣ်ဖျဲၣ်ထီၣ်အလီၢ်ဒီး ဘူၣ်ထီၣ်ဘါထီၣ်အီၤအဂီၢ်န့ၣ်, ပကပာ်လီၤပသးဒ်မတၤသ့ၣ်တဖၣ်န့ၣ်လဲၣ်. အဃိသတးန့ၣ်ဒီး အဆိကတၢၢ်န့ၣ်ဒီး မ့ၢ်ဒၣ်တၢ်ဆၢဂ့ၤဆၢဝါလီၤ. တလါအံၤဒ်မ့ၢ်ဝဲဒၣ်ခရံာ်အိၣ်ဖျဲၣ်လါအသိးန့ၣ်ဒီး, မ်ခရံာ်အိၣ်ဖျဲၣ် ဒီးနံၣ်ထီၣ်သီအတၢ်ဆိၣ်ဂ့ၤဆိၣ်ဝါန့ၣ်, ဒီးအတၢ်ဃူတၢ်ဖိး, အတၢ်သူၣ်ဖှံသးညီ, ဒီးအတၢ်မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်, မ်ကလီၤဘၣ်လၢ ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ခရံာ်အိၣ်ဖျဲၣ်အခီပညီန့ၣ် မ့ၢ်ယွၤဟ့ၣ်လီၤအဖိခွါထဲတဂၤလၢ ပှၤဟီၣ်ခိၣ်ဖိအတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. အဝဲအံၤန့ၣ် တမ့ၢ်ထဲပဝဲတဂၤခံဂၤဘၣ်, မ့ၢ်ဒၣ်ပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတကတီၢ်နၣ်အံၤန့ၣ် ပကဒိးန့ၢ်ဘၣ်ခရံာ်အိၣ်ဖျဲၣ်အဂီၢ်န့ၣ်, ဒီးပကတူၢ်လိာ်ကစၢ်ခရံာ်, ဒီးလဲၤဘူၣ်ထီၣ်ဘါထီၣ်ကစၢ်ခရံာ်အဂီၢ်န့ၣ်, ပကတုၤဝဲဒၣ်တုၤကစၢ်ခရံာ်အတၢ်အိၣ်ဖျဲၣ်အလီၢ်န့ၣ်, ပကဘၣ်ပာ်လီၤပသးဒ်မတၤသ့ၣ်တဖၣ်လဲၣ်. တဘျီဘျီန့ၣ်ဒီး ပမၤခရံာ်အိၣ်ဖျဲၣ်ကစီဒီ, ဘၣ်ဆၣ်သနာ်က့န့ၣ်ဒီး မ့ၢ်ပတုၤဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်အလီၢ်, ဒီးပဘူၣ်ထီၣ်ဘါထီၣ်ခရံာ်ဒ်ပတၢ်သးကဆှီလၢယွၤအမဲာ်ညါကစီဒီဧါ. အဃိသတးဒီးတကတီၢ်နၤအံၤန့ၣ် ပကမၤလိတၢ်ဂ့ၢ်ဒ်မ့ၢ်ဝဲဒၣ်တၢတဘီန့ၣ်, ပကပာ်လီၤပသးဒ်ပှၤကွၢ်သိသ့ၣ်တဖၣ်အသိးန့ၣ်လီၤ. တၢတဘီန့ၣ် ပကပာ်လီၤပသးဒ်ပှၤကွၢ်သိသ့ၣ်တဖၣ်အသိး, တၢ်လၢပှၤကွၢ်သိန့ၣ် ဘၣ်တၢ်အံးထံၣ်အံးဆံးအီၤလၢကျဲအါဘိလီၤ. ဒီးတၢ်လၢပှၤကွၢ်သိသ့ၣ်တဖၣ်န့ၣ် မ့ၢ်လၢတိၢ်နံၣ်မၤထွဲတၢ်သိၣ်တၢ်သီတသ့ဘၣ်အဃိဒီး ပှၤကွၢ်ကပာ်အဝဲသ့ၣ်တဖၣ် အဝဲသ့ၣ်အတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအရ့ဒိၣ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤကထံၣ်ဆံးဒ်လဲၣ်ဒ်လဲၣ်ဂ့ၤန့ၣ် ပထံၣ်ဘၣ်လၢ လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်ဒ်မ့ၢ်ပှၤလၢအရ့ဒိၣ်, ဘၣ်ဆၣ်လၢပှၤဘၤဘူၤလိၣ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်သးဘၣ်အၢအလီၢ်န့ၣ်လီၤ, အဂီၢ်န့ၣ်လီၤ. အဝဲအံၤန့ၣ် ပထံၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ ပှၤကွၢ်သိသ့ၣ်တဖၣ်န့ၣ် ဘၣ်မနုၤအဃိ လဲၤတုၤဝဲဒၣ်ဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်အလီၢ်လဲၣ်. ဒီးဘၣ်မနုၤဃိလဲၤဘူၣ်ထီၣ်ဘါထီၣ်ကစၢ်ခရံာ် ဒီးလဲၤတုၤဝဲဒၣ်ဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်လဲၣ်န့ၣ် အတၢ်အိၣ်ခူသူၣ်သ့ၣ်တဖၣ် မနုၤအိၣ်လဲၣ်. အဝဲပကထံၣ်ဘၣ် ယိယိဖိလီၤ. ပကထံၣ်ဘၣ်ဖဲလံာ်စီဆှံပူၤပာ်ဖျါထီၣ်ဝဲဒၣ် ဖဲမးသဲအဆၢဒိၣ် 5 အဆၢဖိ 8 န့ၣ်စံးဝဲဒၣ်, ပှၤလၢသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ် ပှၤကွၢ်သိသ့ၣ်တဖၣ်န့ၣ် အသးတဘၣ်အၢဘၣ်သီဘၣ်, ဒီးတက့ၢ်တကြၢးဘၣ်, ဒီးတကၢၣ်ဘၣ်. အဝဲသ့ၣ်တဖၣ်မ့ၢ်ပှၤလၢအခုၣ်, ပှၤလၢအသးကဆှီ, ဒီးပကထံၣ်ဘၣ်လၢတုၤအနၢ်ဟူဝဲဒၣ် ကစၢ်ယွၤအကလုၢ်, ယွၤအတၢ်ကစီၣ် ဟဲဆူပှၤကွၢ်သိသ့ၣ်တဖၣ်အအိၣ်န့ၣ် လၢအဆိန့ၣ် အဝဲသ့ၣ်တဖၣ်တူၢ်လိာ်ဝဲဒီးသးခုဝဲလီၤ. အဃိသတးဒီးအတၢ်မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် ပကထံၣ်ဘၣ်ဆူညါန့ၣ် ဖဲလူၤကၣ်အဆၢဒိၣ် 2 အဆၢဖိ 15 န့ၣ် ပာ်ဖျါထီၣ်ဝဲဒၣ်, ဒီးတၢ်မၤအသးလၢ ပှၤကွၢ်သိသ့ၣ်တဖၣ်စံးလိာ်အသး, ပှၤကွၢ်သိသ့ၣ်တဖၣ်စံးလိာ်အသး, အခီပညီန့ၣ် မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဃူတၢ်ဖိး, ဒီးတၢ်တၢၣ်ပီၣ်တၢၣ်ပီလိာ်အသး ဒီးတၢ်ဟ့ၣ်ကူၣ်ဟ့ၣ်ဖးလိာ်အသး, ဒီးစံးကတိၤလိာ်အသး, ဒီးကရၢကရိလိာ်အသးအဃိန့ၣ်လီၤ. အဝဲန့ၣ်ပထံၣ်ဘၣ် ပှၤကွၢ်သိသ့ၣ်တဖၣ်အတၢ်အိၣ်သးယိယိဖိလီၤ. ဒီးဆူမဲာ်ညါန့ၣ် ပကထံၣ်ဘၣ်ဖဲလူၤကၣ်အဆၢဒိၣ် 2 လီၤ, အဆၢဖိ 15 တုၤ 16 န့ၣ်, ပကထံၣ်ဘၣ် တဲဝဲဒၣ်ဒ်လဲၣ်. မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသး ဒီးကွၢ်တၢ်မၤအသး, ပကထံၣ်ဘၣ်လၢပှၤကွၢ်သိသ့ၣ်တဖၣ် လဲၤဝဲချ့ချ့လီၤ. လံာ်စီဆှံတဲဝဲဒၣ် လဲၤဝဲချ့သဒံး, အဝဲအံၤန့ၣ် အခီပညီန့ၣ် လၢအဝဲသ့ၣ်အတၢ်လဲၤအပူၤန့ၣ် တကြၢးတကြၢးဘၣ်, လဲၤဝဲတုၤအတုၤဒီး အဝဲသ့ၣ်တဖၣ်တခိးတၢ်ဆၢကတီၢ်ဘၣ်, တုၤအနၢ်ဟူတၢ်ကစီၣ်န့ၣ်ဒီး အဝဲသ့ၣ်လဲၤဝဲချ့သဒံး, လၢတၢ်ဆၢကတီၢ်ဖီခိၣ်န့ၣ် လဲၤဝဲလီၤ. ဒီးပကထံၣ်ဘၣ်ဖဲလူၤကၣ်အဆၢဒိၣ် 2 အဆၢဖိ 16 န့ၣ် စံးဝဲ, ဒီးထံၣ်န့ၢ်နီၢ်မၤရံ, ဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. အခီပညီန့ၣ်ဒီး တုၤမ့ၢ်အလဲၤတုၤဝဲဝံၤန့ၣ်ဒီး အဝဲသ့ၣ် လဲၤဒီးထံၣ်ဘၣ်ဖိသၣ်ဒီး အဝဲသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ဖိသၣ်ယ့ၣ်ၡူးန့ၣ်လီၤ. အဃိသတးန့ၣ်ဒီး ဒ်သိးပကလဲၤတုၤဆူကစၢ်ခရံာ်အအိၣ်ဒီး ပဘၣ်ပာ်ကဆှီပသးလီၤ လၢပတၢ်တူၢ်လိာ်ကစၢ်ခရံာ်အဂီၢ်န့ၣ် အဝဲအလီၢ်အိၣ်ဒၣ်န့ၣ်လီၤ. အဃိသတးဒီးပဝဲကိးဂၤဒဲးပတၢ်အိၣ်မူ မ့မ့ၢ်တၢ်ယိယိဒီး ပမ့ၢ်အိၣ်ဒီးတၢ်ဃူတၢ်ဖိး, တၢ်ကၢၣ်တၢ်ကျူတအိၣ်ဒီး ပကထံၣ်န့ၢ် ကစၢ်ခရံာ်နီၢ်နီၢ် ဒီးပကလဲၤတုၤဝဲဒၣ်ဆူခရံာ်အိၣ်ဖျဲၣ်သပှၢ်ကတၢၢ်န့ၣ် ပသမၢဝဲဒၣ်အလီၢ်တအိၣ်ဘၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢတၢ်လၢပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအမၤတၢ်အဂ့ၤကတၢၢ်န့ၣ်လီၤ. လၢကစၢ်ယွၤအဂီၢ်န့ၣ်လီၤ. အဝဲသ့ၣ်မ့ၢ်ပှၤလၢအကွၢ်သိဂ့ၤဂ့ၤလီၤ. သိလၢအဂ့ၤန့ၣ် သိအဂ့ၤလၢ တၢ်လုၢ်တၢ်ပာ်အဂီၢ်န့ၣ် ဟဲဒၣ်လၢပှၤကွၢ်သိသ့ၣ်တဖၣ်အအိၣ်န့ၣ်လီၤ. အဃိဒီးပကထံၣ်ဘၣ်လၢ တၢ်လၢပှၤကွၢ်သိန့ၣ် ကွၢ်သိအဂ့ၤကတၢၢ်လီၤ. ဖဲလၢအဝဲသ့ၣ် မူခိၣ်ကလူးတဲဘၣ်အီၤတၢ်ကစီၣ်ပျံၤတၢ်ဖုးတၢ်, ဘၣ်ယိၣ်ထဲလၢအသိသ့ၣ်တဖၣ်ကလီၤမၢ် တၢ်ကဟဲဒၢးကွံာ်အသိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢ တၢ်သးခုကစီၣ်ဟဲတုၤလၢအဝဲသ့ၣ်တဖၣ်အအိၣ်ဒီး အဝဲသ့ၣ်သးခုလီၤ. အဃိသတးန့ၣ် တခီတၢ်ဆၢကတီၢ်ဘၣ် လဲၤဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်လၢန့ၣ် ပကထံၣ်ဘၣ်န့ၣ်လီၤ. အဃိသတးဒ် န့ၣ်အသိး လၢပတၢ်တူၢ်လိာ်ကစၢ်ခရံာ် ပကလဲၤတုၤဆူခရံာ်အိၣ်ဖျဲၣ်အလီၢ်န့ၣ်ဒီး ပကဘၣ်ပာ်ပသးဒ်ပှၤကွၢ်သိသ့ၣ်တဖၣ် မ့မ့ၢ်တၢ်ယူးယူးသနာ်က့န့ၣ်ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်အဂ့ၤကတၢၢ်လၢကစၢ်ယွၤအဂီၢ် လၢတၢ်ဟူလိာ်ဖိးလိာ်သး တၢ်ပာ်သးလၢကဆှီအဃိန့ၣ်လီၤ. ဒီးခံဘီတဘီန့ၣ် ပကပာ်ပသးဒ်လဲၣ်. ဒီးဒ်သိးပကလဲၤတုၤဆူကစၢ်ခရံာ်အအိၣ်န့ၣ် ဒ်သိးဒီးပှၤမၤကူးသ့ၣ်တဖၣ်အသိးန့ၣ်လီၤ. ပှၤမၤကူး လံာ်စီဆှံတဲဝဲဒၣ် လၢ ပမ့ၢ်ကပဖးပထံၣ်ဘၣ်လီၤ. ပှၤမၤကူးသၢဂၤ ပထံၣ်ဘၣ်လၢ တၢ်လၢပှၤမၤကူးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဟဲလီၤစၢၤလီၤသွဲၣ်လၢမၤဒဲဒုၣ်, ဒီးမ့ၢ်ပှၤလၢအမၤပှၤလုၢ်တၢ်ဒိၣ်အတၢ်မၤလၢကီၢ်ပၤရၣ်အပူၤန့ၣ်လီၤ. အဝဲသ့ၣ်မ့ၢ်ပှၤကူၣ်ဘၣ်ကူၣ်သ့, ဒီးပသ့ၣ်ညါဘၣ်လီၤ. ဒီးဒ်လံာ်ဒၤနံးယ့လးပာ်ဖျါထီၣ်ဝဲအသိးန့ၣ်ဒီး အဝဲသ့ၣ်န့ၣ်စံးဆၢစီၤပၤအတၢ်သံကွၢ်သ့ၣ်တဖၣ်သ့, ဒီးအိၣ်ဒီးတၢ်ကူၣ်တၢ်ဆး, အိၣ်ဒီးတၢ်နၢ်ပၢၢ်ခူသူၣ်, ဒီးကွၢ်ဆၣ်ဧိၤဖီဧိၤသ့ၣ်တဖၣ်, ဒီးထိၣ်ဝဲဒွးဝဲသ့စ့ၢ်ကီးန့ၣ် ပသ့ၣ်ညါဘၣ်န့ၣ်လီၤ. အဃိသတးန့ၣ်ဒီး လၢကီၢ်ပၤရၣ်အပူၤန့ၣ် ပှၤမၤကူးတဖၣ်အိၣ်ဝဲအါမးလီၤ. ဘၣ်ဆၣ်သနာ်က့န့ၣ်ဒီး ပကထံၣ်ဘၣ်လၢလံာ်စီဆှံအပူၤန့ၣ် ဘၣ်တၢ်ပာ်ဖျါထီၣ်ဝဲတၢ်ဟ့ၣ်အိၣ်ဝဲဒၣ်သၢကလုာ်အဃိသတး ဘၣ်တၢ်သ့ၣ်ညါအီၤလၢပှၤကွၢ်သိသၢဂၤစ့ၢ်ကီးန့ၣ်လီၤ. ပကထံၣ်ဘၣ်လၢပှၤကွၢ်သိသ့ၣ်တဖၣ်န့ၣ် လဲၤတုၤဝဲဒၣ်ဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်သ့ၣ်တဖၣ်ဒ်လဲၣ်န့ၣ် ပကထံၣ်ဘၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤ. တပာ်ထီၣ်ထီအသးဘၣ်, ဆီၣ်လီၤအသး. အဝဲသ့ၣ်တဖၣ်ကအိၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်န့ၣ် အိၣ်ဒီးသးလၢအဆီၣ်လီၤအသးအဃိန့ၣ်ဒီး တုၤဝဲဒၣ်ဆူကစၢ်ခရံာ်အအိၣ်န့ၣ်လီၤ. ပကထံၣ်ဘၣ် ဖဲလၢအထံၣ်ဘၣ်ဆၣ်တဖျၢၣ်န့ၣ် အဝဲအံၤန့ၣ် ကွၢ်ဝဲထိၣ်ဝဲဒွးဝဲသ့ၣ်ညါဝဲလီၤ. တၢ်အံၤန့ၣ် တၢ်ပနီၣ်ဟဲဒၣ်ဝဲလၢကစၢ်ယွၤအအိၣ်လီၤ. အခီပညီန့ၣ် စီၤပၤကဟဲအိၣ်ဖျဲၣ်ထီၣ်အသီတဂၤလီၤ. အဝဲန့ၣ်ပကထံၣ်ဘၣ်လီၤ. အဝဲသ့ၣ်တဖၣ်မၤဝဲချ့ချ့လီၤ. ပာ်ထီၣ်အတၢ်ဖိတၢ်လံၤလၢကလၢၤအလိၤ, ဒီးအဝဲသ့ၣ်တဖၣ်လဲၤဝဲဒၣ်ဆူ အံၣ်စရ့လးန့ၣ်လီၤ. ကီၢ်အံၣ်စရ့လးန့ၣ်လီၤ. လဲၤသံကွၢ်သံဒိးတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးပသ့ၣ်ညါဘၣ်လီၤ. လံာ်စီဆှံတဲဝဲလၢလၢပှဲၤပှဲၤလီၤ. ဒီးပကထံၣ်ဘၣ်လီၤ. ဖဲန့ၣ် ပကဖးဖျါဝဲဒၣ်ဖဲန့ၣ်န့ၣ် ပထံၣ်ဘၣ်လၢ မ့ၢ်ဝဲဒၣ် စီၤပၤဟ့ရိာ်, အဝဲတုၤအနၢ်ဟူဝဲတၢ်ကစီၣ်သ့ၣ်တဖၣ်အံၤန့ၣ် လံာ်စီဆှံတဲဝဲဒၣ် ကူးဝဲဒၣ် ပှၤမၤကူးသၢဂၤကသွံဒံဖိ, ပှၤမၤကူးသ့ၣ်တဖၣ်ကသွံဒံဖိ, တဲဝဲဒၣ် ပှၤလၢအိၣ်ဖျဲၣ်ထီၣ် စီၤပၤအသီအံၤန့ၣ် အိၣ်ဖျဲၣ်ထီၣ်ဖဲလဲၣ်, ကဲ လဲၤဃုအီၤ လဲၤဃုအီၤ, သုလဲၤဃုဒီး သုမ့ၢ်ထံၣ်အီၤ သုဘူၣ်ထီၣ်ဘါထီၣ်အီၤမ့ၢ်ဝံၤဒီး ဟဲက့ၤတဲဘၣ်ယၤ, ယဲစ့ၢ်ကီး ယကလဲၤဘူၣ်ထီၣ်ဘါထီၣ်အီၤ. အဝဲတဲဝဲလၢ တၢ်ကတိၤအကပုာ်လုာ်လုာ်ဖိလီၤ. ဘၣ်ဆၣ်လၢအသးပူၤန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်, အိၣ်ဒီးတၢ်သူၣ်အၢသးသီလၢအသးပူၤန့ၣ်လီၤ. ဒီးပမ့ၢ်ကွၢ်လၢပှၤမၤကူးသ့ၣ်တဖၣ်န့ၣ် ပမ့ၢ်ဖးအတၢ်စံၣ်စိၤတဲစိၤန့ၣ် ပကထံၣ်ဘၣ်လၢ အဝဲအံၤန့ၣ် ပာ်ဖျါထီၣ်ဝဲဒၣ် ဆၣ်ဆှၢအီၤလီၤ တဆီဘၣ်တဆီ ဒီးဘၣ်တၢ်တဲဝဲဒၣ်လၢအကသ့ၣ်အခီၣ်ကၢ်, ဒီးအဝဲသ့ၣ်တဖၣ်ကတိၤလိာ်အသးဖဲန့ၣ်ခါ ဖဲကတိၤလိာ်အသးအဆၢကတီၢ်န့ၣ် ဆၣ်န့ၣ်ဟါမၢ်ဆၣ်န့ၣ်, ဒီးဖဲလၢအဝဲသ့ၣ်တဖၣ်န့ၣ် အိၣ်ဃူအိၣ်ဖိးလိာ်သးအီၤ ဆၣ်န့ၣ်ဟဲက့ၤကပီၤထီၣ်. အဃိသတးန့ၣ်ဒီး လၢခံန့ၣ် အဝဲသ့ၣ်တဖၣ်န့ၣ် ပာ်အသးတဖျၢၣ်ဃီလၢတၢ်ဆီၣ်လီၤအသးအပူၤ, ဒီးလဲၤပိာ်ဝဲဒၣ်ဆၣ်တဖျၢၣ်အခံ ဒီးဆှၢအီၤလၢဘ့းသလ့ဃ့ၣ်လၢ ကစၢ်ခရံာ်အိၣ်ဖျဲၣ်ထီၣ်အလီၢ်, ဒီးပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ထံၣ်ဝဲဒၣ် ကစၢ်ခရံာ်အတၢ်အိၣ်ဖျဲၣ်ထီၣ်တဘျီန့ၣ် လဲၤတုၤဝဲတဘျီန့ၣ် အသူၣ်ခုသးခုလီၤ. ဒီးအဝဲသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ကစၢ်ခရံာ်လၢ ထံၣ်ဝဲအဃိ, ဒီးဒ်န့ၣ်အသိးဘူၣ်ထီၣ်ဘါထီၣ်ဝဲဝံၤန့ၣ် ဟ့ၣ်မၤဘူၣ်ဝဲလၢထူ ဒီးလီၢ်ဘၣ်ဒီးမုၢ်ရၣ်န့ၣ်လီၤ. ဒီးပကထံၣ်ဘၣ်လၢ တၢ်လၢထူန့ၣ် မ့ၢ်တၢ်ဟ့ၣ်လၢစီၤပၤအဂီၢ်န့ၣ်လီၤ. ထူန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဘၣ်ထွဲဒီးထဲစီၤပၤန့ၣ်လီၤ. အဃိသတးန့ၣ်ဒီး ပှၤလၢအကအိၣ်ဖျဲၣ်ထီၣ်တဂၤအံၤန့ၣ် မ့ၢ်ဝဲဒၣ်စီၤပၤ, ဒီးကပၢဝဲတၢ်လီၤတံၢ်လီၤဆဲး တမ့ၢ်လၢတၢ်မၤဆူၣ်အသိးဘၣ်. ကပၢတၢ်လၢနီၢ်ခိတကးဒံးဘၣ် လၢနီၢ်သး, ဒီးမ့ၢ်လၢလီၢ်ပစိာ်ဒီးလၢထူၣ်စုညါအလိၤန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်အခီပညီလၢမ့ၢ်ထူလၢပှၤမၤကူးအတၢ်ဟ့ၣ်တၢတဂၤ, ဒီးခံဂၤတဂၤန့ၣ် မ့ၢ်ဝဲဒၣ်ဟ့ၣ်မၤဘူၣ်ဝဲလၢမုၢ်ရၣ်လီၤ. ဒီးတၢ်လၢမုၢ်ရၣ်န့ၣ် မ့ၢ်တၢ်ဟ့ၣ်လၢပှၤလုၢ်တၢ်ဒိၣ်အဂီၢ်လီၤ. ဒီးမ့ၢ်တၢ်နၢမူတခါ လၢဘၣ်တၢ်သူအီၤလၢတၢ်လုၢ်ဟံၣ်အပူၤ ဖဲပှၤလုၢ်ထီၣ်တၢ်အခါ စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်မၤဘူၣ်အံၤန့ၣ် အခီပညီ ပှၤအံၤန့ၣ် ဖိသၣ်လၢအိၣ်ဖျဲၣ်ထီၣ်အံၤန့ၣ် မ့ၢ်ပှၤလုၢ်တၢ်အဒိၣ်လၢအဒုးဘၣ်ထွဲယွၤဒီးပှၤကညီန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လီၤ. ဒီးသၢမံၤတမံၤန့ၣ် ပကထံၣ်ဘၣ်လၢဟ့ၣ်မၤဘူၣ်ဝဲလၢမုၢ်ရၢ် မ့ၢ်တၢ်ဟ့ၣ်လၢပှၤသံအဂီၢ်လီၤ. တၢ်လၢမုၢ်ရၢ်န့ၣ် ဒီးမ့ၢ်စ့ၢ်ကီးတၢ်နၢမူလၢ ပှၤဘိၣ်ဘံဃာ်ပှၤသံစ့ၢ်ကီးန့ၣ်လီၤ. ပကစၢ်ယ့ၣ်ၡူးခရံာ်သးဘိဟဲလီၤဆူဟီၣ်ခိၣ်အံၤန့ၣ် ဒ်သိးဒီး ကတူၢ်တၢ်သံအဝံၤဒီး ကဂဲၤဆၢထၢၣ်သမူထီၣ်က့ၤအဂီၢ်လီၤ. မ့ၢ်တၢ်ပာ်ဖျါထီၣ်ကစၢ်လၢအမူဝဲလီၤထူလီၤယိာ်တဂၤန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ ပှၤမၤကူးသၢဂၤန့ၣ် ဟ့ၣ်မၤဘူၣ်ကစၢ်ခရံာ် အတၢ်အိၣ်ဖျဲၣ်တဘျီအံၤန့ၣ် မ့ၢ်အိၣ်ဒီး မ့ၢ်တၢ်လၢအိၣ်ဒီးအခီပညီ ခီဖျိလၢအဝဲသ့ၣ်တဖၣ်အိၣ်ဒီးတၢ်ဆီၣ်လီၤသးအဃိဒီးထံၣ်ဘၣ်ကစၢ်ခရံာ်အတၢ်အိၣ်ဖျဲၣ်ထီၣ် ဒီးဒိးန့ၢ်ဘၣ်တၢ်သူၣ်မံတၢ်သးမုာ်ပကထံၣ်ဘၣ်န့ၣ်လီၤ. ဒီးသၢဘီဒီးကတၢၢ်တဘီအံၤန့ၣ် ပကထံၣ်ဘၣ်လၢစီၤပၤဟ့ရိာ်အတၢ်တူၢ်လိာ်ခရံာ်လီၤ. အတၢ်ထံၣ်ဘၣ်ကစၢ်ခရံာ်အတၢ်အိၣ်ဖျဲၣ်ထီၣ် ဒီးအဝဲဒၣ်တူၢ်လိာ်ဝဲဒ်လဲၣ်လီၤ. ပကထံၣ်ဘၣ်လၢ တုၤမ့ၢ်စီၤပၤဟ့ရိာ်သ့ၣ်ညါဝဲလၢပှၤမၤကူးသၢဂၤန့ၣ် လီန့ၢ်အီၤ ဒီးတဟဲက့ၤတဲအီၤတၢ်အဆၢကတီၢ်န့ၣ် အဝဲသူၣ်ဒိၣ်သးဖျိးလီၤ. အသူၣ်ဒိၣ်သးဖျိးတုၤဒၣ်လဲာ် လၢဘ့းသလ့ဃ့ၣ်အခိၣ်ဃၢၤခဲလၢာ်န့ၣ် ပှၤကဘၣ်မၤသံကွံာ်ဖိသၣ်ခံန့ၣ်ဆူဖီလာ်လီၤ. အဝဲအသးဒိၣ်ဝဲ အဃိသတးဒီးပကထံၣ်ဘၣ်လၢ လံာ်စီဆှံအပူၤန့ၣ် ပာ်ဖျါထီၣ်ဝဲလၢလၢပှဲၤပှဲၤလီၤ. အဃိဒီး အဝဲအံၤန့ၣ် ပဝဲလၢအစူၢ်က့ၤနာ်က့ၤခရံာ် ဒီးပဝဲကိးဒံနီၢ်ဂၤဒဲး လၢပတၢ်အိၣ်မူပတၢ်လဲၤခီဖျိန့ၣ် လၢပတၢ်တူၢ်လိာ်ခရံာ်န့ၣ် ကဘၣ်မ့ၢ်တၢ်လၢအစီအဆှံ ဒီးကဘၣ်မ့ၢ်တၢ်လၢကစၢ်ယွၤဘၣ်အသးန့ၣ်လီၤ. ပသုတမ့ၢ်ဒ်သိးဒီးစီၤပၤဟ့ရိာ်အတၢ်တူၢ်လိာ်ခရံာ် ဒီးမၤအၢသီဖိဒံဖိသၣ်သ့ၣ်တဖၣ်အသိးန့ၣ်တဂ့ၤ. အဃိသတးဒီး တၢ်ကတိၤလၢခံကတၢၢ်န့ၣ် အဲၣ်ဒိးတဲဝဲဒ်လီၤ. လၢပတၢ်တူၢ်လိာ်ခရံာ် ဒီးဒ်သိးပကလဲၤတုၤဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်အလီၢ် ဒီးဘူၣ်ထီၣ်ဘါထီၣ်အဂီၢ်န့ၣ် ကြၢးပအိၣ်ဒီးပတၢ်တိာ်လၢဘၣ်ကစၢ်ယွၤအသးလီၤ. ခရံာ်အိၣ်ဖျဲၣ်တဘျီအံၤန့ၣ် ပသးမ့ၢ်ပှဲၤထဲတၢ်ပာ်ထီၣ်ထီအသး ဒီးပအဲၣ်ထဲပတၢ်ကူၣ်ဘၣ်ကူၣ်သ့, ဒီးပတၢ်အိၣ်မူ ပမ့ၢ်တအိၣ်ဒီးတၢ်ဃူတၢ်ဖိး, ပမ့ၢ်အိၣ်ဒီးတၢ်ကၢၣ်တၢ်ကျူဒ်န့ၣ်ဒီး ပလဲၤတုၤဆူကစၢ်ခရံာ်အတၢ်အိၣ်ဖျဲၣ်ထီၣ် ဒီးဘူၣ်ထီၣ်ဘါထီၣ်တသ့ဘၣ်. မ့ၢ်တခီပမ့ၢ်အိၣ်ဒီးတၢ်ဆီၣ်လီၤအသးဒ်သိးဒီး ပှၤမၤကူးသ့ၣ်တဖၣ်အသိး အိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤ. ဘၣ်ဆၣ်ဆီၣ်လီၤအသးအသိးန့ၣ်ဒီး, ဒီးပမ့ၢ်ပာ်ပသးဒ် ပှၤကွၢ်သိသ့ၣ်တဖၣ်လၢ အအိၣ်ဒီးတၢ်သးကဆှီအသိးန့ၣ်ဒီး ပကတုၤဆူကစၢ်ခရံာ်အတၢ်အိၣ်ဖျဲၣ်ထီၣ်လီၤ. ပကစၢ်ခရံာ်အတၢ်အိၣ်ဖျဲၣ်ထီၣ်တဘျီအံၤန့ၣ် တမ့ၢ်ဒ်သိးဒီးကဟဲမၤတၢထီၣ်တဲလီၤတၢ်ဘၣ်. ပကစၢ်ခရံာ်အတၢ်ဟဲလီၤတဘျီအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ကလီပှၤလီၤ. အဃိသတးပကဘၣ်ပာ်လုၢ်ပာ်ပှ့ၤအီၤ. ပကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီအံၤန့ၣ် မ့ၢ်ဒ်သိးကဟ့ၣ်ပှၤတၢ်အဲၣ်တၢ်ကွံ ဒီးတၢ်ဃူတၢ်ဖိး ဒ်သိးဒီးအဒိၣ်ကတၢၢ်န့ၣ် ဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ လီၤထူလီၤယိာ်အဂီၢ်န့ၣ်လီၤ. အဃိသတးန့ၣ်ဒီး လၢတကတီၢ်နၤအံၤ လၢပတၢ်တူၢ်လိာ်ကစၢ်ခရံာ်န့ၣ် ကမ့ၢ်တၢ်လၢဘၣ်ကစၢ်ယွၤအသး မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတကတီၢ်နၤအံၤန့ၣ်လီၤ. အဃိသတးဒီး မ်ခရံာ်အိၣ်ဖျဲၣ်တဘျီအံၤန့ၣ် ပကတူၢ်လိာ်သကိးလၢတၢ်ဘၣ်ကစၢ်ယွၤအသးလၢကျဲအဂ့ၤအဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသး ဒီးခရံာ်အိၣ်ဖျဲၣ်အတၢ်သူၣ်ခုသးခု အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢ ပဝဲယွၤပှၤမုၣ်ကိးဒံနီၢ်ဂၤဒဲးအလိၤတုၤတတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသး, မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.